ကဲဟါညါနီၤ အဝဲဒၣ် တမုၢ်ကီၢ်သ့ၣ်နီၤ ဖဲမုၢ်ကီၢ်ဒီးတချုးကၠီဒုဒီး ဘၣ်လၢ ယလဲၤဂီၤလၢ ယမိၢ်ဒီးထံၣ် ယဟဲက့ၤဒီးအဝဲဒၣ် ယဖိမုၣ်ဖီပာ်မ့မ့ၢ်လံနီၤ, မ့ၢ်လၢတၢ်သူတပၢၤဂီၤဒုး အဆီထီၣ်ဘၣ်ဝဲလံ, တၢ်မ့ၢ်ယကဘၣ်မၤဘၣ်ထီၣ်ဂ့ၤ အတၢ်ဝံတၢ်ဘဲလၢအဂၤနီၤ, ယကဘၣ်တိၢ်ဂ့ၤ တၢ်တဲန့ၣ် အဝဲဒၣ် ပှၤလၢညါန့ၣ် အကမၤလၢမုၢ်ဂဲၤသၣ်တစဲး မၤသးဟဲဟဲဟဲနီၤ, အမၤအီၣ်ဘၣ်ဝံၤလံနၤသ့ၣ်ဒုး ယကဘၣ်တဲန့ၢ်တၢ်အီၣ်တၢ်လိၣ်ဒံးလၢအဝဲဒၣ် ယဖိခွါမိၢ်အဂီၢ်နီၤ, ယဖိခွါမိၢ်အဂီၢ် ယကဘၣ်မၤအီၣ်ဂ့ၤ တၢ်တလိၣ်န့ၣ် မ့မ့ၢ်အဝဲဒၣ် ယတၢ်ဖံဂၤအဖီကပီၢ်ဒၣ်ဟါညါ, တၢ်ကပီၢ်လၢကစၢၢ်န့ၣ် ဒီပုၢ်ဒီဝဲၢ်သ့ၣ်ဘၣ်ဃး အါဂၤဘၣ်ဃးဒီးထံၣ်ဘၣ်နီတဘျီဘၣ်, တၢ်ကပီၢ်လၢကစၢၢ်တပၤ လၢကိးဒၣ် တၢ်ကပီၢ်ပှိၢ်န့ၣ် အဝဲဒၣ်ကဲဒၣ် အသ့ၣ်ဝဲဒၣ် တထံၣ်ဘၣ်နီတဘျီဘၣ်, ယမၤယံာ်တဘျီဒီး တဲဝဲအါ ဒ်ကတၢၢ်တဲဒၣ်နအီၣ်မ့ၤချီ တဲဒ်န့ၣ်, မ့ၢ်လၢတၢ်ကပီၢ်လၢကစၢၢ်ဃီန့ၣ်မးဒၣ် တကးဒၣ် နဘျၢၣ်တယၤ နဘၣ်ပဲဖီၣ်န့ၣ်, အန့ၣ်တၢ်ကပီၢ်ကစၢၢ်နီၤ လၢအဝံၣ် လၢခံလၢပျၢၤ အဝဲဒၣ် တဲလဲၣ် အသ့ၣ်အီၣ်လံၤအီၣ်လီၤဝဲဒ်န့ၣ်နီၤ, အဝဲခဲကိးဒီး ယကဘၣ်ပၢၢ်န့ၢ်ဝဲဒုး တိၢ်ဘျုးဝဲ ယကဘၣ်ပၢၢ်န့ၢ်က့ၤအတၢ်ဝံတၢ်ဘဲနီၤ, ယနီၣ်တၢ်ဖးဒိၣ် မၤနီၣ်တၢ်ဖးဒိၣ်ဝဲ အီၤလံ အတၢ်နၢမူဒုး တၢ်မ့ၢ်ဒၣ်အခါဒုး အတလီၤကပီၢ်ဒံးဘၣ်, အဝဲတဲဒၣ်တလီၤကပီၢ်ဒံးဘၣ်နီၤ, အဝဲဒၣ်မ့မ့ၢ်တၢ်မံၤန့ၣ်ဒုး အဝံၣ်မး ယဆိကမိၣ်န့ၣ် ဘၣ်မနုၤဃိဝံၣ်လဲၣ်န့ၣ် အကဲဒၣ်အဝဲဒၣ် အပၢ်လၢဝဲ အပၢ်လၢအဝဲဒၣ်အံၤ ကိးဝဲဒၣ်ဂ့ၢ်ခၣ်ပျိၣ်နီၤ, ဂ့ၢ်ခၣ်ပျိၣ်န့ၣ် မ့ၢ်တၢ်အီၣ်တလိၣ်လၢအဝံၣ်တၢ်လီၤ ပအိၣ်ကဲကျါနီၤ, အဝံၣ်တၢ်တခါယ့ၣ်လီၤ, ကဲဒၣ်နလဲၤတၢ်ကိၢ်ဟးက့ၤဒံးဒၣ် အဝဲဒၣ် နကုာ်ဘဲလီၤနီၤ, နကုာ်ဘဲလီၤဘျီန့ၣ် အဝဲဒၣ် နကွဲးလီၤက့ၤဘျီန့ၣ် နစုထံလဲၤထံန့ၣ် ဝံၤလီၤလဲၤမတၤတူမတၤသၣ်န့ၣ် ပှၤမ့ၢ်အဝံၣ်ဒုး နဘၣ်လိၣ်နအီၣ်ဃိတၢ်ကိၢ်ခါယဲန့ၣ် ပှၤအီၣ်လီၤမ့ၤလီၤထံ ဒီပုၢ်ဝဲၢ်, မ့ၢ်ဒၣ်ပအီၣ်လံာ်အီၣ်လီၤမးနီၤ အီၣ်လီၤမ့ၤလီၤထံလီၤ, ဘၣ်ဆှီမတၤသၣ်တဝဲ ခူဘ့ၣ်မးလဲၤဝဲလဲၣ်, တၢ်ဘ့ၣ်လၢအဒိၣ်ဘ့ၣ် မဆိကမိၣ်မးလၢအဆံးဘ့ၣ်, တၢ်ဘ့ၣ်ခဲ အအိၣ်လၢဝဲ ယမၤဘၣ်လံကိၢ်တဂ့ၤ, ဟံးလီၤခီဘ့ၣ် ဝဲ ယက ကွၢ်လီၤပတၢ်တဖျၢၣ်, ဝဲ ဘၣ်မၤတၢ်အီၣ်လၢအဂၤတမျိုးဒံး, ကဲဒၣ်တၢ်အီၣ်လၢအဂၤတမျိုးဒီး ယကတဲဘၣ်မး ယဘၣ်မၤအီၣ်ဝံၤတဝံၤသ့ၣ်ညါဘၣ်လၢအဝဲဒၣ် မတၤဘူးလၢအကအိၣ်ဖျဲၣ်ယၤ တမုာ်တမုာ်တကိးသ့ၣ်ဧၢ အပ့ၤဘၣ်ယၤဒံး, မၤဆှီလီၤမတၤသၣ်တိၢ်နီၤ, ဘၣ်ခွံခွးယၤဒၣ်တံၢ်တံၢ်တံၢ်နီၤ. တၢ်လိၣ်ဘၣ်နီၣ်လံ မတၤသၣ်ဝါလၢာ်လံဝဲ, မတၤသၣ်ဝါအိၣ်လံ. ဝဲ အဲၣ်ဝဲဘ့ၣ်ကညီယဲနီၤ, မဲာ်ဖီၣ်အဲၣ်ယၤန့ၣ်ဘၣ်ဒီးအကနီၢ်ယဲ တမုၢ်တကိးသ့ၣ်, မၤယဲချ့မး ပဲာ်ဖျဲၣ်အဲၣ်သွဲလီၤ, ချ့ဒီးယဲ ဝဲ တဲနၤသ့ၣ်ယၤန့ၣ် ယတ့ကျီတၢ်အီၣ်နီတဘျီဘၣ်နီၤ တမုၢ်တကိးသ့ၣ်, မၤတဘၣ်ယၤဘၣ်, ဘၣ်လၢပိာ်မုၣ်ဘၣ်တကဲဘၣ်ဒီး ဘၣ်ထီၣ်လၢလီၢ်ဒီး ကွၢ်လၢအကဝံၣ်လီၤမး, နၤသ့ၣ်ယကဲပှၤညီလၢ ယဖီတၢ်တအဲၣ်ဘဲဒိၣ်ဒိၣ် ပှၤဘၣ်ခွံခွါပၠးလၢတထံၣ် ခွံခွါဝဲဒီး ယတလီၤကပီၤနီတဘျီလီၤ ဒီးပှၤဆီကပၢၤဂၤလၢဒ့ခံဂၤဒီး ဘၣ်ဒီးအဝၤအါယၤန့ၣ်လၢညါမးတဲတဘူၣ်ဘၣ် ဒီအါဟဲကဝၤအါမဲာ် ဒီအါဘၣ်ဒီး ဆီကပၢၤတလိၤဘၣ်န့ၣ် မ့မ့ၢ်ဖျၢၣ်ဒုးအထံသံလံမး. ကိးအီၣ်ဘျုးမးဒီးမိၢ်ဝဲဒၣ်, လီၤတံၢ်ဂ့ၤဒီး မုၢ်တကိးနီၤ, အဝဲလၢအကါကၢ်လီၤ ပကကွၢ်သ့ၣ်ညါတီဒီး ဒီပုၢ်ဒီဝဲၢ်နီၤ, အဝဲဒုးပကလဲၤဆူတၢ်အီၣ်လီၤနီၤ, ကိးဒၣ်မ့ၢ်လၢလံ, အဝဲန့ၣ်တၢ်ကပီၤနီၤ, အဝဲဒၣ်တမုၢ်တကိးနီၤ, တၢ်ကပီၤလၢအံၤ အဝဲဒၣ်ကိးဒၣ်တၢ်ပီၢ်ကဲကဲန့ၣ် တၢ်ပီၢ်လၢကစၢၢ်နီၤဝဲနီၤ, တၢ်ပီၢ်ကဲကဲ, မ့မ့ၢ်လၢယအီၣ်တၢ်ကပီၤလၢယမိၢ်ဖီယဲလၢညါ, အတကးယဲဘၣ်မးနီၤ, တဲပျးဒီး, တၢ်ကပီၤ, တၢ်လိၣ်န့ၣ်ထိးညၣ်နီၤ, ထိးညၣ်မ့ၢ်တၢ်လိၣ်လၢတၢ်အိၣ်ဃိထံဒိၣ်ဆံးလဲၣ်, အဝဲတၢ်အီၣ်ကအိၣ်ဝဲပှဲၤဒီးနီၤ, အဝဲန့ၣ်မူဝဲသၣ်ကမူၣ်ဝဲ အဝဲန့ၣ်ကွၢ်လၢထးခိၣ်ကွံာ်လီၤမး မူဝဲသၣ်လဲၤအူနီၤ, တဟါညါဒုးပတၢ်အီၣ်ဒုးကအိၣ်ပှဲၤလီၤ ကအီၣ်လၢ လဲၤဖိလံၤ, တဟါညါကအီၣ်မ့ၤပြူလီၤဟါညါန့ၣ် ကဲပလဲၤကွၢ် တူညါ ကဲဒီပုၢ်ဝဲၢ်နီၤ ပကလဲၤကွၢ်ပအီၣ်မ့ၤဒံး, လဲၤဖုဒါခိၣ်လဲၤထီ ဝဲ တုၤဘၣ်ထီၣ်သု, အီၣ်မ့ၤယဲဒီး အီၣ်မ့ၤပြူလီၤဟါညါနီၤ, တဟါညါဒုးအီၣ်မ့ၤလၢ ဖိလၢလံၤကိးဂၤဒဲးလီၤ, အဝဲသ့ၣ်ဧၢ, အီၣ်ဘၣ်ကိးပြူလီၤ, အဝဲအီၣ်မ့ၤလၢထိးညၣ်နီၤ ပှၤညီကတဲလဲၣ်, ယကစးတၢ်တထံၣ်ပှၤလၢတဲမဲဘၣ်ဂၤန့ၣ် အကန့ၢ်အီၣ်ထိးညၣ် အတဲမဲတဘၣ်ဒီး အကန့ၢ်အီၣ်ထိးညၣ်ခံလိၤလီၤ. ကနၣ်နီၤ ပပၢ်ကစးနီၤ, ပအီၣ်မ့ၤဒိၣ်မုၢ်တဂၤလၢကဲကဒါကတၢၢ်ဂၤလဲၣ်, တၢ်ကဒါ, မ့ၢ်ဒိၣ်, နကဲတၢ်ကဒါန့ၣ်ဒိၣ်, မ့ၢ်ဧါ နကဲတၢ်ကဒါန့ၣ်ဒ်တဲ, နတၢ်န့ၣ်နအီၣ်ထိးညၣ်လၢနကဲတၢ်ကဒါ နသ့ၣ်နကန့ၢ်အီၣ်မး နတဲမဲဘၣ်န့ၣ်, နအီၣ်နုာ်လံဧါ မ့ၢ်ယါ နကဲတၢ်ကဒါန့ၣ်, နအီၣ်နုာ်လၢၤဘၣ် နကဲတၢ်ဒါ နတအီၣ်နုာ်လၢၤ တံၤဒါဝဲဒၣ်, မ့မ့ၢ်ယါန့ၣ် တံၤဒါဝဲဒၣ်အီၣ်နုာ်လံဒီး တံၤဒါဘၣ်အီၣ်လၢာ်ကၠီ နအီၣ်ထိးညၣ်တလိၤန့ၣ်လၢမ့ၢ်ယါနီၤ, တလိၤန့ၣ်, နန့ၣ် နီၢ်လိဘၣ်, အီယၤနီၢ်လိဘၣ်, အမ့ၢ်ယၤ, နကဲတၢ်ကဒါ နတအီၣ်နုာ်လၢၤ တံၤဒါအီၣ်နုာ်လံဒီး တံၤဒါဝဲ, နဘၣ်အီၣ်တလိၤန့ၣ်လီၤ နအီၣ်နုာ်လၢၤဘၣ် ပှၤဝဲဒုး, အဝံၣ်တပှၢ်လီၤ, မ့ၢ်ကိးသ့ၣ်ဧၢ, အီၣ်လၢဖိလၢလံၤဒုး ပှၤတဲတသ့လီၤအဝဲ ထိးညၣ်ဝံၤဧါ, ဝံၤဧါ, မၤသးယါလဲၣ်ဒ်လဲၣ်, အီၣ်မ့ၤ, အီၣ်မ့ၤမဲဒိၣ်ဒ်လဲၣ်, ဒိၣ်မဲာ်ချ့နီၤ, ဒိၣ်မဲာ်ချ့အဝဲဒၣ်, မၤအိၣ်လၢမဲာ်ချ့, ပှၤအီၣ်မ့ၤပှၤတမၤထါဘၣ်နီၤ, အပာ်ယူၤပာ်ယဲဒီးယါလဲၣ်, ပှၤအီၣ်မ့ၤပှၤတသးဝံၣ်ဒၣ်ဘၣ်, အီၣ်ဝဲလဲၣ် ပှၤနဂၤတဲနၤဘၣ်ချၢခံန့ၣ် ပှၤ, တမူတကိးသ့ၣ်တၢ်ကပီၤတကိးဒုးပှၤဝံၣ်တပှၢ်နီၤ, တမ့ၢ်ကးကီၢ်အဝဲဒုးပှၤ, အပၢ်လၢအဂ့ၢ်ခၣ်ပျိၣ်ဒီး, ခၣ်ပျိၣ်န့ၣ်, ဒါယီၤအီၣ်မ့ၤဒ်, အီၣ်မ့ၤမ့ၢ်ဒိၣ် နတဲဒၣ်အါန့ၣ်လၢပှၤယကလဲၤသၢကနၤလၢမ့ၢ်န့ၣ်က့လီၤ, နက့ၤမုာ်ဧါမ့ၢ်ဧါ, ဘၣ်လီၤ, နက့ၤမ့ၢ်မ့ၢ်န့ၣ်တဲအါဒၣ်တဂ့ၤ အီၣ်မ့ၤမ့ၢ်ဒိၣ်, နဝဲ, အီၣ်မ့ၤမ့ၢ်ဒိၣ် နမ့ၢ်တဲအါဒၣ်ယက့ၤသၢနၤမ့ၢ်န့ၣ်က့လီၤ. အီၣ်မ့ၤမ့ၢ်ဒိၣ် ခါနတကဲး, ခါဝဲကခါ, တၢ်ပၢ်ဂ့ၢ်ခၣ်ပျိၣ်ဧါ, ပၢ်ဂ့ၢ်ခၣ်ပျိၣ်လဲၣ် ဖးဝဲအီၣ်မ့ၤလီၤ. ပၢ်ဂ့ၢ်ခၣ်ပျိၣ်လဲၣ်, အဝံၤ, အီၣ်ခါယါ, အီၣ်နီၢ်ဝဲန့ၣ်, ပပံတဝဲအခၣ်ဒ်ယၤ နတအီၣ်ဘၣ်အပျိၣ်လၢၤဘၣ်ဒ်ယၤ နအီၣ်ဝံၣ်တၢ်လီၤ, တၢ်ပီၣ်န့ၣ်ဧါ, တကဲနမွဲလီၤဒ်တဲအီၤ, အမါနီၢ် ပဝဲအီၣ်မ့ၤဝဲ, လိၣ်ပျိၣ်န့ၣ် အဆၢဒီး ယခၣ်ဒီး, အန့ၣ်ဒီး, အခၣ်န့ၣ်ကၠီဒုလီၤဒ်တဲ, အခံတခၣ်ဘၣ်ဒ်တဲ, နီၤ ဝဲန့ၣ်ပှၢ် နကယိဒီးကနး နတဲဒၣ်ဒီးကသ့ နီၤ. ဘၣ်လီၤနီတဘူၣ်ဧါ, အီၣ်မ့ၢ်ဘူၣ်အီၣ်ဒံးဒဲး, ပှၤဖိသၣ်န့ၣ် အီၣ်မ့ၤန့ၣ်တတဲဒၣ်ဘၣ် ဒ်ဒဲးနဝဲ, ဖိသၣ်န့ၣ် အီၣ်မ့ၤတဲဒၣ်န့ၢ်ဘၣ်, နဝဲ, ပှၤအီၣ်မ့ၤန့ၣ်တဲဒၣ်န့ၢ်ပှၤသးပှၢ်လီၤ, နဝဲ. ကဲဒီပုၢ်ဝဲၢ်နီၤ, အဝဲဒၣ်ဒုး ပှၤအီၣ်မ့ၤအီထံဝံၤလံနီၤ, အဝဲဒၣ်အီၣ်မ့ၤလၢ အဝဲဒၣ်တဟါညါဒုး ပှၤလၢဖိလၢလံၤ ธรรมดา န့ၣ် ပှၤအီၣ် ဘၣ်ဟါန့ၣ် အီၣ်ဂၤတီၤဂၤတီၤညါန့ၣ်, ဘၣ်ဘျီတၢ်ယတအိၣ်ယၤအံၤဒီး ယတလဲၤက့ၤနီတပူၤဘၣ်နီၤ, ယအိၣ်ဟံၣ်လီၤ, အဝဲအီၣ်မ့ၤဘျီဃီပြူဟါညါ ဝံၤမး လၢဖိလံၤ အီၣ်လီၤတဲဒၣ်ဂီၤဂီၤနီၤ, ဘၣ်ဆၣ်သနာ်က့န့ၣ် အဝဲဒၣ် ပှၤအီၣ်မ့ၤဝံၤ ပစ့ၢ်လီၤလၢကိးဒ့နီၤ, ပှၢ်တၢ်ကိၢ်ယဲနီၤ အိၣ်လၢဒၢးပူၤန့ၣ်နီၤ, တၢ်ကလံၤတဟဲကလီတဟဲဘၣ်, စ့ၢ်လီၤအိၣ်ဃ့သးလၢတၢ်ပျီဝံၤန့ၣ် လၢယဖိဝံၤနီၤ, ယအဲၣ်ဒိး တဟါညါန့ၣ် အဝဲဒၣ်တမုၢ်တကိးသ့ၣ်နီၤ, ယဖိသၢဂၤန့ၣ် ခီပညီန့ၣ် အတဲဝဲအိၣ်ဒီးတၢ်ကိၢ်ခါတၢ်မၤလိ, အိၣ်လၢတၢ်ကိၢ်ခါတၢ်မၤလိအဃိန့ၣ် သရၣ်မုၣ်န့ၣ် အကသိၣ်လိသ့ၣ်ဝဲနီၤ, နမ့ၢ်က့ၤသ့ၣ်န့ၣ် အဝဲဒၣ်ယအဲၣ်ဒိးကးဝဲသ့ၣ်ဝဲနီၤ, သရၣ်မုၣ်သိၣ်လိသးန့ၣ် အရိၤလံာ်စီဆှံမ့ၢ်န့ၣ် သုတအိၣ်နီတဘၣ်ဂၤယဲ, လၢအရိၤဝဲနၤလံာ်စီဆှံ အပျးနၤယနၤလံာ်စီဆှံန့ၣ် ယကစးဝဲဒ် မ့ၢ်အရိၤဝဲဘၣ်ဂၤယဲဧါနီၤ, ကစးသ့ၣ်ဝဲန့ၣ် အဝဲဒၣ်တၢ်ဖိခွါ တၢ်ပိာ်မုၣ်ဒီးဖိကဒါနီၤ, သၢဂၤန့ၣ် နသုလဲၤမၤလိတၢ်လၢတၢ်ကိၢ်ခါတၢ်မၤလိန့ၣ် ပှၤတဲ အဝဲဒၣ် သရၣ်မုၣ်သိၣ်လိသုလံာ်စီဆှံန့ၣ် သုတအိၣ်နီတဘၣ်ဂၤဂၤဒံးယၤ, ဘၣ်နၤမးဖိဒါ, တအိၣ်နီတဘၣ်လၢၤဘၣ်, မ့ၢ်ဧါ ဖိခွါ, ဘၣ်ယဲဘၣ်, မ့ၢ်ဝဲလဲၣ်, အီဘၣ်နၤဒၣ်တၢ်ပိာ်မုၣ်, ယဖိမုၣ်အဒိၣ်ဂၤတဲသးတအိၣ်နီတဝဲဘၣ်နီၤ, ရိးမ့ၢ်ဘၣ်တဂၤဂၤန့ၣ် ပှၤတဲနီၤ ပှၤကတဲနၤ နသုရိးမ့ၢ်ဘၣ်န့ၣ် နဲဒၣ်တဘၣ်ဘၣ် နိၣ်နိၣ်တဘၣ်ဘၣ်နီၤ, အဘၣ်အဝဲဒၣ် မုၣ်မုၣ်တဂၤလီၤ. ဘၣ်မုၣ်မုၣ်ဂၤန့ၣ် ပှၤတဲ အရိးဝဲဘၣ်န့ၣ် အကန့ၢ်ဝဲ 20 ယိာ်န့ၣ် ဒၣ်န့ၢ်ဘၣ်ဝဲ နရိးဘၣ်မ့ၢ်ယါ, မၤဂၤဂီၤဒီးဘၣ်ဘၣ်, မ့ၢ်ဘၣ်န့ၣ်ကန့ၢ် 20 နီၤ ပပာ်က့ၤလီၤဆ့ 20 နီၤ, နတၢ်အိၣ်လံ မ့ၢ် နတၢ်အိၣ်လံဧါ, မတၤဟ့ၣ်နၤလဲၣ်ဒၣ်, နကၢ်ပာ်က့ၤန့ၣ် နလဲၤန့ၢ်ဖဲလဲၣ်နၤပှၤတဲ, နလဲၤမၤထါ, နလဲၤမၤထါဖဲလဲၣ်, အလၢခိၣ်ခိၣ်န့ၣ်ဧါ, မတၤဟ့ၣ်နၤဂၤန့ၣ်လဲၣ် ပှၤတဲနမၤထါန့ၣ်, ပပၢ်လၢ်, အတိၢ်နီၣ်ဘၣ်တဲနီၤ လၢအလဲၤထီၣ် သးဝံၣ်တၢ်လၢခိၣ်ခိၣ်န့ၣ် လိာ်ကွဲယဲၢ်သ့ၣ်ဝဲဒၣ်န့ၣ် သးဝံၣ်တၢ်မ့ၢ်ဘၣ်ဂၤန့ၣ် အန့ၢ်ဝဲလၢက့မိၢ်နီၤ, န့ၢ်ဝဲတဂၤတပီၢ်နီၤ, နသ့ၣ်န့ၣ် ဖိမုၣ် နတဲနရိးဘၣ်န့ၣ် ပှၤတဲနကဲရိးဒ်နကန့ၢ် 20 ပှၤတဲ, နကဲရိးဝဲဒ်န့ၣ် နရိးဝဲဒ်ပှၤတဲ, ရိးမ့ၢ်ဘၣ်ကန့ၢ် 20 နီၤပှၤတဲ နကဲရိးဝဲဒ် ရိးမ့ၢ်ဒိၣ်ယဲၢ် တၢ်ကိၢ်ခါတၢ်မၤလိနီၤ ရိးမ့ၢ်ဒိၣ်ယဲၢ်ပှၤတဲ, ဒီးသ့ၣ်ညါ ပဝဲဒၣ်တမ့ၢ်ပလဲၤ, ပဝဲဒၣ်တမ့ၢ်ပလဲၤမၤလိဘၣ် နသုလဲၤဒီးသရၣ်အခိၣ်ဃိန့ၣ် သုတၢ်ဒိးတိၢ်အီၤန့ၣ် သုတနီၣ်က့ၤတၢ်လၢ ပှၤတဲတၢ်လၢတရူးသရၣ်သိၣ်လိပှၤန့ၣ် ပကဘၣ်ဒိးန့ၢ် ပကဘၣ်ဒိးတိၢ်န့ၢ်တၢ်, ဒ်သိးလၢခါဆူညါန့ၣ် ပကန့ၢ်ကဲဖိသၣ်လၢသရၣ်သိၣ်ပှၤတဖၣ်န့ၣ် လၢအဂ့ၤလဲၤလဲၤလီၤနီၤ, ပကန့ၢ်ဖိသၣ်လၢအဂ့ၤ ပကန့ၢ်ဖိသၣ်လၢတၢ်ဒိကနၣ်အိၣ်လၢအမိၢ်ပၢ်နီၤ, ပှၤတဲ န့ၣ် ခီပညီန့ၣ် ပပၢ်တဲသုမးမးလီၤနီၤ. ပပၢ်မ့ၢ်ဒူ နကးလၢပပၢ်ယဲဘၣ်မ့ၢ်ခီ အကလဲၣ်, အအိၣ်ဖျဲၣ်မ့ၢ် အညီညီအိၣ်ဖျဲၣ်မ့ၢ် ဘၣ်ယၤညီကီးမ့ၢ် ယိၤဟၣ် ဆၢဒိၣ် 1 ဆၢဖိ 6, ဖိသၣ်သ့ၣ်ဧၢ, ထူၣ်သုမိၢ်သုပၢ်လၢကစၢ်အပူၤတဂ့ၤ, အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအယိာ်လီၤ. ဘၣ် ရိးတထံၣ်ဒီးမ့ၢ်ရိးမ့ၢ်ဒိၣ်, တၢ်ဝဲန့ၣ် တၢ်န့ၣ် မ့ၢ်တၢ် အလိၤလီၤ. ရိးတထံၣ်ဒီး ဘၣ်တဲရိးတထံၣ်ဒီး, ရိးတထံၣ်ဒီး ယိၤဟၣ် ဆၢဒိၣ် 1 ဆၢဖိ 6, ဆၢဖိ 6, ဖိသၣ်သ့ၣ်ဧၢ, ထူၣ်သုမိၢ်သုပၢ်လၢကစၢ်အပူၤတက့ၢ်. အဂ့ၢ်ဒ်အံၤ, တၢ်န့ၣ်မ့ၢ်အတီအလိၤလီၤ. အန့ၣ်အဝဲဒၣ် တၢ်ကိၢ်ခါတၢ်မၤလိနီၤ, နသ့ၣ် အတအဲၣ်ဒိးတိၢ်တၢ်န့ၣ် အမ့ၢ်ဒိးတိၢ်ဝဲန့ၣ် အကနီၣ်ဝဲထီဘိ, အရ့ဒိၣ်တၢ်တၢ်လၢညါ အရိးဝဲဒၣ် အဝဲဒၣ်လဲၤပြဲၣ်လီၤနီၤ, ဘျ့ကမးအရိးဝဲဒၣ်နီၤ, အအံၤတဟါညါန့ၣ် ယမၢရိးအရိးဝဲတဘၣ်လၢၤဘၣ်, အဝဲဒၣ်တကိးသ့ၣ်နီၤ, လၢအဂၤန့ၣ်လီၤတံၢ်ဒီးဝဲန့ၣ် အတၢ်ဒိကနၣ်ဒီးအခီပညီန့ၣ် ယတဲသုမးမးလီၤ, လဲၤထီၣ် တၢ်ကိၢ်ခါတၢ်မၤလိန့ၣ် တရူးသရၣ်သိၣ်လီၤပှၤန့ၣ် ပဘၣ်ဒိးန့ၢ်ဒိကနၣ်န့ၢ်အတၢ်, ဒီးပကဟးက့ၤပာ်ဃာ် ဒီးတုၤန့ၣ်ဆူညါန့ၣ် ပမ့ၢ်နီၣ်က့ၤသရၣ်သိၣ်လိပှၤသ့ၣ်တဖၣ်န့ၣ် ပကကဲဖိသၣ်လၢအနၢ်လိၤ ဒီးဖိသၣ်လၢအဝဲဒၣ်အယူးယီၣ်ပာ်ကဲအမိၢ်ပၢ်နီၤ, လၢခံဒီးတိၢ်န့ၢ်နီၤဘၣ်ဒဲးနီၤ. OK OK ဒီပုၢ်ဝဲၢ်သ့ၣ်နီၤ, အဝဲဒၣ် တဲတဲတဟါညါလီၤ ဘၣ်ဆၣ်သနာ်က့န့ၣ် တဟါညါဒုးကပာ်တ့ၢ် video လိၣ်ဖဲလီၤနီၤ. အဝဲဒၣ်ကအဲၣ်ဒိးတဲက့ၤ ဒီပုၢ်ဝဲၢ်ကိးဒံဂၤ လၢအဝဲဒၣ်ဖိဒိၣ်ကၢ်လံနီၤ, အဝဲဒၣ်ဒီပုၢ်ဒီဝဲၢ်မုၢ်ဂၤဖါတံၢ်နီၤ လဲၤဖံလဲၤဖုလဲၤသရၣ်ကမၤကိးဒံကိးဂၤဒဲး, ယူးယီၣ်ပာ်ကဲဝဲဒၣ်သုလၢ သးဒီဖျၢၣ်ညါန့ၣ်လီၤနီၤ.